ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မုၣ် ဒီပုၢ်ဝဲၢ်ခွါကိးဒံနီၢ်ဂၤဒဲးနီၤ, ဒီးပှၤလၢဟဲဒိကနၣ် အံသၣ်လၢပျၢၤသ့ၣ်တဖၣ်နီၤ, တကးဒံးဘၣ်ဒီးပှၤလၢဟဲဒိကနၣ်စ့ၢ်ကီးအံသၣ်လၢပျၢၤအသီမ့ၢ်အိၣ်ဒီး ဝံသးစူၤတဘၣ်သးပ့ၤနီၣ် subscribe တဂ့ၤနီၤ, ဒီး like, share, comment နီၤ, ဒ်သိးဟ့ၣ်ဂံၢ်ဘါယၤ ဒ်သိးယဂံၢ်ဘါကဆူၣ်ထီၣ်လၢယကတဲတၢ်လၢပျၢၤနီၤ. အံသၣ်လၢပျၢၤန့ၣ် တၢ်လီၤပျံၤန့ၣ် အိၣ်ဝဲဒၣ်ဒီဒီထၢလီၤအဃိန့ၣ် ယကတဲပၠးသုတနံၤတဖျၢၣ်တနံၤတဖျၢၣ်မး. အဃိန့ၣ် ပတမၤယံာ်တၢ်ဆၢကတီၢ်လၢၤဘၣ်နီၤ, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. အဃိန့ၣ် ယကတဲပၠးသုဝဲဒၣ်တၢ်လၢပျၢၤတဖျၢၣ်နီၤ, တၢ်လၢပျၢၤတဖျၢၣ်ယဲ ခိၣ်တီမ့ၢ်ဝဲဒၣ်လၢ မုၣ်ကနီၤပှၢ်ဘုတၢ်မုၢ်ဃၢ်နီၤ, ဒီးတၢ်လၢပျၢၤတဖျၢၣ်အခိၣ်တီယဲလဲၣ်ဒီး ယတိၢ်နီၣ်တဘၣ်ဘၣ်အဃိန့ၣ် ယစုန့ၣ် အခိၣ်တီလၢမုၣ်ကနီၤပှၢ်ဘုတၢ်မုၢ်ဃၢ်နီၤ. အဃိန့ၣ် ပတတဲအါတဲစှၤလၢၤဘၣ်နီၤ, ပကလဲၤလၢတၢ်လၢပျၢၤလီၤနီၤ. ပှၤတဲဝဲဒၣ်လၢပျၢၤနီၤ, သဝီဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ် ဖဲန့ၣ်အခါန့ၣ် ဘၣ်ဝဲဒၣ်လၢပှၤဂဲၤစးသဝီဖျၢၣ်န့ၣ်အပူၤန့ၣ် ဒ်သိး တနံၣ်တဘျီ ဒ်သိးလၢကီၢ်ပယီၤသ့ၣ်တဖၣ်န့ၣ် ပှၤဂဲၤစးအဃိန့ၣ် ဘၣ်ဖဲန့ၣ်န့ၣ် ပှၤညီဂဲၤစးအဃိန့ၣ် အိၣ်စ့ၢ်ကီးဝဲဒၣ်ဒီးသရၣ်ဂဲၤစးတဂၤအံၤနီၤ. သရၣ်ဂဲၤစးန့ၣ် အဝဲ ဟဲဆါဝဲဒၣ်ဒ်သိး ပှၤဘုတၢ်မုၢ်ဃၢ်ဒ်သိး အဝဲပာ်ဝဲဒၣ်လၢ တၢ်ဒၢပူၤတဖျၢၣ်တဖျၢၣ်ဘၣ်ဒ်သိး ပှၤမ့ၢ်ပှ့ၤန့ၣ် ဒ်သိးပှၤတနီၤလၢအဒိၣ်တၢ်တဂ့ၤဘၣ် ဒ်သိးပှၤလၢအဖိအိၣ်တန့ၢ်ဘၣ်အဃိန့ၣ် အမ့ၢ်ပှ့ၤဝဲဒၣ်ပှၤဘုတၢ်မုၢ်ဃၢ်န့ၣ် ဒ်သိးအဖိအိၣ်ကအိၣ် အဖိအလံၤကအိၣ်အါအါဂီၢ်ဂီၢ်ဒီး တနီၤနီၤပှၤပိာ်မုၣ်လၢအဒိၣ်တၢ်တဂ့ၤဘၣ်အဃိန့ၣ် အမ့ၢ်ပှ့ၤဝဲဒၣ်ပှၤဘုတၢ်မုၢ်ဃၢ်န့ၣ် ဘၣ်န့ၣ် ပှၤပိာ်ဒံပိာ်ခွါကအဲၣ်အီၤအါအါဂီၢ်ဂီၢ် ဒ်သိးအဒိၣ်တၢ်ကဂ့ၤထီၣ် ဒ်သိးပှၤထံၣ်အီၤလၢအဒိၣ်တၢ်ဂ့ၤအဃိန့ၣ်မး. အဃိန့ၣ် လၢအကျါတဂၤန့ၣ် ပှၤညီတဲမုၣ်ကနီၤပှၢ်အိၣ်ဝဲဒၣ်တဂၤအံၤ မုၣ်ကနီၤပှၢ်န့ၣ်ဒၣ် တမ့ၢ်ဒိၣ်တၢ်ဂ့ၤယံၢ်ဘၣ် တမ့ၢ်လၢအၢယံၢ်ဘၣ်ဖဲအကြၢးမး ပမ့ၢ်တဲတၢ်ကတိၤလၢန့ၣ် ဘၣ်ဒီးအဝဲ ဒၣ် ဘၣ်အချံအသၣ်ဘၣ်လၢကဘၣ်ထီၣ်ပှၢ်ယံာ်လံ နာ်က့ ပှၤအဲၣ်အီၤဒိၣ်နီၢ်ဂၤအဃိန့ၣ် အဝဲဟဲပှ့ၤဝဲဒၣ် ပှၤဂဲၤစးန့ၣ် အတၢ်မုၢ်ဃၢ်ဒ်သိးပှၤဒၢဝဲလၢတၢ်ဒၢပူၤဘၣ်ဃးဒီးပှၤစုမ့ၢ်ခီၣ်မ့ၢ်အန့ၣ် ယတဲတဘၣ်ယဲၢ်နီၤ. အဃိန့ၣ် အဝဲ မ့မ့ၢ်မုၣ်ကနီၤပှၢ်န့ၣ်အီၤဒီး အမံၤဝဲဒၣ်လၢမုၢ်ဂၤ ပှၤကိးလၢနီၢ်နီၢ်အ့ ဒ်သိးမုၢ်ဂၤနီၢ်အ့ကန့ၣ်မး. အဃိန့ၣ် အဝဲဟဲပှ့ၤဝဲဒၣ်ပှၤဘုတၢ်မုၢ်ဃၢ် တဒုဘၣ်ဒီး အဝဲ က့ၤကၠီၤဝဲလၢအဟံၣ်လီၤနီၤ. ဘၣ်ပူၤကွံာ်အလီၢ်ခံအနံၤအသီ အနံၤအသီ ဘၣ်န့ၣ် လီၤဂာ်လၢတၢ်ဆီတလဲအိၣ်ထီၣ်ယံာ်နီၤ. မုၢ်ဂၤနီၢ်အ့န့ၣ် စးထီၣ်ဖဲအလဲၤပှ့ၤဝဲဒၣ်ပှၤဘုတၢ်မုၢ်ဃၢ်န့ၣ် ဘၣ်ဒီးအဟဲဘုဝဲ ဘၣ်လီၤဂာ်တၢ်ဆီတလဲအိၣ်ထီၣ်ယံာ်နီၤ. ဒ်သိးပှၤပိာ်ဒံပိာ်ခွါသ့ၣ်တဖၣ်ဟးလ့လိၤလၢအဟံၣ်ခီၣ်ထံးဒီဒူၣ်ဒီထၢ မ့မ့ၢ်လၢညါဒီး စးထီၣ်ဖဲ လၢညါဒီးအတဘုတၢ်မုၢ်ဃၢ်န့ၣ် မတၤမးတကနၣ်ဃုာ်အီၤဘၣ်အဃိန့ၣ် တၢ်လီၤတူၢ်လီၤဆီအိၣ်ထီၣ်ဖဲအဝဲဘုတၢ်မုၢ်ဃၢ်န့ၣ် ဘၣ်ဒီး ပှၤပိာ်ဒံပိာ်ခွါသ့ၣ်တဖၣ် ဟဲဟးလၢအဟံၣ်ခီၣ်ထံးလဲၤဃ့အဲၣ်အီၤနာ်က့တအဲၣ်ဝဲဘၣ်နီၤ. စးထီၣ်ဖဲန့ၣ်သ့ၣ် မုၢ်ဂၤနီၢ်အ့သ့ၣ် အဝဲဖှူထီၣ်ဝဲဒၣ်သနာ်မုၣ်နၤခါအံၤလီၤနီၤ. စးထီၣ်ဖဲန့ၣ်ဘၣ်ဒီး အတကးဒံးဘၣ် အဝဲဘု အဝဲဒုးအီၣ်ဒုးအီဝဲဒၣ်တၢ်မုၢ်ဃၢ် ဒီးအဝဲဘုဝဲဒၣ်တၢ်မုၢ်ဃၢ်အဃိန့ၣ် အဝဲဒုးအီၣ်ဒုးအီဝဲဒၣ်တၢ်မုၢ်ဃၢ်န့ၣ် အဆၣ် လဲၤတီၣ်ထီၣ်ဝဲမ့ၤခိၣ်ထံခိၣ်သ့ၣ်ဧါနီၤ. ကိးမုၢ်ဂီၤဒဲးလီၤအဃိန့ၣ် လၢ ဒီးပှၤအိၣ်ဝဲဒၣ်တဂၤနီၤ, တၢ်ပိာ်ခွါန့ၣ် အအိၣ်ဝဲဒၣ်လၢဝ့ၢ်ပူၤအဃိန့ၣ် အဝဲဟဲထီၣ်မၤတၢ်လၢကစၢၢ်ခိၣ်ယဲန့ၣ်မး. အဝဲ အိၣ်လၢဝ့ၢ်ပူၤဘၣ် အဝဲဟဲဟး ယတဲအကမၣ်က့နီၤ, အဝဲဟဲဟးလၢကစၢၢ်ခိၣ်ယဲန့ၣ်မး တမ့ၢ်ဟဲထီၣ်မၤတၢ်ဘၣ်. အဝဲဟးလၢကစၢၢ်ခိၣ်ဘၣ်ဟဲဘၣ်ဒီး လဲၤဟးဖဲမုၢ်ဂၤနီၢ်အ့ အဒၢးခီၣ်ထံးဘၣ်ဒီးလီၤဂာ် အဝဲသူၣ်အိၣ်သးအိၣ်ဝဲဒၣ်မုၢ်ဂၤနီၢ်အ့အဃိန့ၣ် အဝဲအဲၣ်ဘၣ်လိာ်ဝဲအသးနီၤ. ဒီးမ့မ့ၢ်ပှၤသဝီဖိလၢအဂၤသ့ၣ်တဖၣ်ဒီး ကၠီၣ်ထံးမးသးတဲ မုၢ်ဂၤနီၢ်အ့ဒီး ပလဲၤကတိၤတၢ်ဒီးကိးနံၤကိးနံၤဒီး ပဃ့ကအဲၣ်အီၤတအဲၣ်ပှၤ အဲၣ်မးဝဲလၢတၢ်ပိာ်ခွါတဂၤ ဟဲထီၣ်လၢဝ့ၢ်ပူၤဒီးတနံၤလီၤဒီး လဲၤဃ့ကဝဲဒၣ်န့ၣ်တဘျီဃီအဃိန့ၣ် အဝဲ တဲဝဲအချံအသၣ်ယဲန့ၣ်လၢအဃိဒီး တၢ်ဟဲဝံယဲန့ၣ်လၢအဃိ အဃိလီၤသ့နီၤ. ဘၣ်ဒီး မၤတဘၣ် ဘၣ်မ့ၢ် မုၢ်ဂၤနီၢ်အ့န့ၣ် ပတဲဝဲပူၤကွံာ်တနံၣ်ခံနံၣ်ထီၣ်ပှၢ်တနံၣ်ခံနံၣ်ဘၣ်ဒီး ဖိအိၣ်မးတဂၤယဲနီၤ. ဖိအိၣ်မးတဂၤဒီး ဖိမုၣ်ဂၤန့ၣ် အတၢ်အိၣ်လၢပိာ်မုၣ်နီၤ, ဘၣ်ယုၢ်န့ၢ်ဝဲအမံၤလၢဘှ့ၣ်လီၤစီနီၤ. ဘှ့ၣ်လီၤစီဘၣ်စးထီၣ်ဖဲန့ၣ်သ့ၣ် အဝၤသ့ၣ် ဒ်အမ့ၢ်ပှၤဝ့ၢ်ဖိအသိးန့ၣ် အဝဲက့ၤမၤတၢ်လၢဝ့ၢ်ပူၤဒီး ဟဲက့ၤဟဲအိၣ်ကိးအမါတနွံဘၣ်တနွံ တနွံဘၣ်တနွံ, ဘၣ်ယံာ်ထီၣ်အါထီၣ်သ့ၣ် အဝၤသ့ၣ် အတၢ်အိၣ်သးဆီတလဲထီၣ်က့ၤမး, အတၢ်အိၣ်သးဆီတလဲထီၣ်က့ၤဘၣ် အတၢ်အိၣ်သးဆီတလဲထီၣ်ဒ်သိး တနွံခံနွံမးဟဲက့ၤဟဲအိၣ်ကိးအမါတဘျီ, တနွံခံနွံမးဟဲက့ၤဟဲအိၣ်ကိးအမါတဘျီ, ဝဲန့ၣ် တနံၣ်ဘၣ်တနံၣ်ဘၣ် မါကွၢ်သးဝၤတဂၤအံၤ အတၢ်အိၣ်သးလီၤဆီမးမးလၢ ဘၣ်ဒီးမုၢ်ဂၤနီၢ်အံၤန့ၣ် ပာ်လီၤအသးလၢ တဘျီညါအံၤ သးကလဲၤလီၤကွၢ်ဝဲသးဝၤလၢ ဝ့ၢ်ပူၤတဘျီနီၤ. ဘၣ်ဟါလီၤခီန့ၣ် အဝဲတဲဘၣ်ဝဲဒၣ်အဖိမုၣ်ဘှ့ၣ်လီၤစီၤန့ၣ်, ဒီးအဖိမုၣ်ဘှ့ၣ်လီၤစီၤန့ၣ် ဘၣ်ဖဲန့ၣ် ကအိၣ်ဝဲဒၣ် 19 နံၣ်ထီၣ်လံနီၤ, မုၣ်ကနီၤဖိထီၣ်လံအဃိန့ၣ် အဝဲ အမိၢ်တဲအီၤ ခဲဂီၤန့ၣ် ဂဲၤတၢၢ်ဖီန့ၢ်သး အသးမံလၢဂီၤဂီၤနီၤ, သးကလဲၤလီၤလၢဝ့ၢ်ပူၤတဘျီ. ဒီးမ့မ့ၢ်မုၢ်ဂၤနီၢ်အံၤန့ၣ် တဲအဖိမုၣ်ဒီး က့ၤမံမုၢ်ဆ့ၣ်ထီၣ်ဒီးအဝဲ ဘၣ်ဒီးမ့ၢ်လၢအဖိမုၣ်ဖီပာ်န့ၢ်အီၤဝံၤဒီး အဝဲလဲၤလီၤလီၤနီၤ. လဲၤလီၤလၢဝ့ၢ်ပူၤဒီး ဟးစးဝဲဒၣ်အဝၤမံၤတဆီဘၣ်တဆီဒီး လၢခံဒီးလဲၤတုၤဝဲဒၣ်လၢအဝၤဟံၣ်န့ၣ်လီၤနီၤ. ဒီးလဲၤဝဲဒီးကွၢ်ဝဲအဝၤအိၣ်ဝဲဒၣ်ဒီးပှၤပိာ်မုၣ်တဂၤဒီး ပှၤပိာ်မုၣ်န့ၣ်ဒၢထီၣ်လံအဃိန့ၣ်, စးထီၣ်ဖဲန့ၣ် မုၢ်ဂၤနီၢ်အံၤတဂၤဒုး ဟဲက့ၤဒီးသူၣ်တမုာ်သးတမုာ် သူၣ်တဖှံသးတဖှံလၢၤဘၣ်နီၤ, ခီဖျိလၢ အဝၤန့ၣ် အတၢ်အဲၣ်ဘၢအဃိန့ၣ် ဟဲက့ၤတုၤလၢဟံၣ်ဒီးအီၣ်မ့ၤအီထံတဝံၣ် တမၤတၢ်နီတမံၤ, တကးဒံးဘၣ်အဝဲဘုၣ်တၢ်မုၢ်ဃၢ်န့ၣ် တဘုၣ်တဒုးအီၣ်လၢအတၢ်မုၢ်ဃၢ်ဆါအဃိန့ၣ် ယဆိကမိၣ်အတၢ်မုၢ်ဃၢ်က့ၤဂဲၤက့ၤအီၤသ့နီၤ. အဃိန့ၣ် ပတသ့ၣ်ညါဘၣ်နီၤ, ခိးကနၣ်ဝဲသ့. ဘၣ်ဒီး အဝဲ တမၤတၢ်နီတမံၤလၢၤဘၣ်, ဘၣ်ဆၣ်ထီၣ်ဖဲန့ၣ် အဖိမုၣ်တဂၤဒုး ဘၣ်ကိၢ်ဘၣ်ဂီၤလၢအမိၢ် အမိၢ်သပှၢ်ကတၢၢ်လီၤနီၤ. ဘၣ်ဆၣ်သနာ်က့ အဝဲမၤစၢၤဝဲတဘၣ်နီတမံၤဘၣ်နီၤ. ဒုးအီၣ်အမိၢ်တၢ်သ့ အမိၢ်တအီၣ်ဘၣ်, မၤစၢၤအမိၢ်ဖဲလဲၣ်မၤမၤသ့ အမိၢ်တမၤတၢ်နီတမံၤဘၣ်အဃိန့ၣ်, စးထီၣ်ဖဲန့ၣ်ဘၣ်န့ၣ် ဘှ့ၣ်လီၤစီၤန့ၣ် ဘၣ်လုၢ်အီၣ်က့ၤအမိၢ်န့ၣ် ခီဖျိလၢအပၢ်အီၤဒုးန့ၢ်အမါလၢအသီအဃိန့ၣ်, ဘၣ်ဒီး ပူၤကွံာ်အနံၤအသီဘၣ်တနွံခံနွံယဲၢ်နီၤ, မ့ၢ်တဲအဒိန့ၣ်, ဒီးသီခါအိၣ်ဝဲဒၣ်တပၤနီၤ, သီခါတပၤန့ၣ် အဝဲဟးမၤတၢ်ဂ့ၤတၢ်ဝါလၢပှၢ်ပူၤအဃိန့ၣ် အဝဲဟဲခီဂာ်ဘၣ်ဝဲဒၣ်လၢမုၢ်ဂၤနီၢ်အ့အသဝီမး. အဃိန့ၣ် ပှၤသဝီဖိသ့ၣ်တဖၣ်ထံၣ်အီၤဒီး ကိးထီၣ်လၢဟံၣ်ပူၤန့ၣ်လီၤ. ဒီးကစးလၢအဟံၣ်ပူၤဒ်သိး အဝဲတူၢ်လိာ်မုာ်ခီဆၢဝဲဒ်နီၤ. ဘၣ်ဆၣ်သနာ်က့ ဖဲ ဘှ့ၣ်လီၤစီၤန့ၣ် နၢ်ဟူဝဲဒၣ် သီခါဟဲလၢအသဝီတပၤအဃိန့ၣ် အဝဲပာ်လီၤသးလၢကလဲၤဃ့တၢ်မၤစၢၤလီၤနီၤ. ဒီးဖဲအဝဲလဲၤဝဲခါန့ၣ် အဝဲထံၣ်လိာ်သးဒီးသီခါဒီး အဝဲတဲသီခါဧၢ, မ့ၢ်နမၤစၢၤသးကသ့ဧါနီၤ. သးမိၢ်တဂၤအံၤဆိးက့နးနးကလဲာ်လီၤနီၤ, မ့ၢ်အဘၣ်မတၤလဲၣ် သးတသ့ၣ်ညါနီတမံၤဘၣ်နီၤ. သးကကူအီၤဖဲလဲၣ်ကူကူသ့ၣ်တန့ၢ်ဘၣ်နီၤ. အဃိန့ၣ် ဘၣ်ဒီးမ့မ့ၢ်သီခါဒုးတဲဆၢအီၤမးနီၤ, နမိၢ်န့ၣ်သံဖးယံာ်လံနီၤ. ခီဖျိလၢတၢ်မုၢ်ဃၢ်န့ၣ် နုာ်လီၤလၢအသးပူၤအဃိန့ၣ်လီၤနီၤ. နမိၢ်န့ၣ် အတအိၣ်မူလၢၤဘၣ်နီၤ. အဃိန့ၣ် ဘၣ်ဆၣ်သနာ်က့ သးဝဲဒ်သးမၤစၢၤနၤတသ့ဘၣ်နီၤ. သးတမ့ၢ်ပှၤလၢဟးမၤဟးထီၣ်ဝဲဒၣ် တၢ်ဝံတၢ်နါဘၣ်နီၤ. အဃိန့ၣ် သးမ့ၢ်ပှၤလၢဒ်သိး ဟးဃုတၢ်ဂ့ၤတၢ်ဝါတပၤလီၤမး. အဃိန့ၣ် သးမၤစၢၤနၤတသ့ဘၣ်. ဘၣ်ဆၣ်သနာ်က့ သးကတဲပၠးနၤတမံၤ တဲဝဲဒၣ်. သးကတဲပၠးနၤတမံၤနီၤ. တနွံခံနွံအတီၢ်ပူၤန့ၣ် ပှၤကဟဲဝဲဒၣ်ခံဂၤနီၤ, ကသံၣ်သရၣ်ကဟဲဝဲဒၣ်ခံဂၤနီၤ. အဝဲမ့ၢ်ဝဲဒၣ်ပှၤဆါဝဲဒၣ်ကသံၣ်သရၣ်အဃိန့ၣ် အဝဲသ့ၣ်ညါဝဲလီၤ. အဃိန့ၣ် အဝဲတကးဒံးဘၣ် ကသံၣ်သရၣ်ခံဂၤန့ၣ် အဝဲနၢၤဝဲဒၣ် တၢ်အူတၢ်ပီအဃိန့ၣ် ယနာ်လၢအမၤစၢၤနမိၢ်ကသ့လီၤနီၤ. အဃိန့ၣ် အဝဲတၢ်တဲပၠးနၤကဲလီၤနီၤ, ဒ်သိး အဝဲကမၤစၢၤဝဲဒၣ်နမိၢ်လီၤနီၤ. ဘၣ်ဆၣ် ဘၣ်ဒီး မ့မ့ၢ်ဘှ့ၣ်လီၤစီၤန့ၣ် က့ၤဝဲဒၣ်လၢအဟံၣ်လီၤနီၤ, ဖဲသီခါတဲပၠးဝံၤနီၤ. ဘၣ်ဒီး ဘှ့ၣ်လီၤစီၤန့ၣ် အိၣ်ခိးဝဲဒၣ်တနွံခံနွံသၢနွံပူၤကွံာ်ဘၣ်ဒီး ပှၤတဲဝဲဒၣ်လၢသဝီပူၤနီၤ, ကသံၣ်သရၣ်ဟဲဝဲဒၣ်ခံဂၤယံာ်လီၤနီၤ. ကသံၣ်သရၣ်ခံဂၤန့ၣ် အဝဲဟဲဆါဝဲဒၣ်ကသံၣ်ကသီဘၣ်ဃးလၢဒ်သိး ပှၤလိာ်ကူသ့ၣ်ဧါ, ပှၤမၤတပ့ၢ်ဘၣ်, ပှၤဟၢဖၢလူသ့ၣ်ဧါ, မတၤသ့ၣ်ဧါ, အဝဲ ပှၤမ့ၢ်ပှ့ၤအီၤဒီးပှၤအီဝဲဘျါန့ၣ်လီၤနီၤ. ဒီးကသံၣ်သရၣ်န့ၣ် အဝဲဟဲဆါဟဲဆါဝဲဒီးပှၤသဝီဖိတနီၤနီၤနထံၣ်ဧါ, အဝဲအဖိအလံၤသ့ၣ်တဖၣ်မၤမ့ၢ်တပ့ၢ်ဒီး အဝဲပှ့ၤဒုးအီၤဝဲဒၣ်အဖိအလံၤလီၤနီၤ. ဒီးကသံၣ်သရၣ်န့ၣ် အဝဲလဲၤလဲၤဒီးလဲၤတိၢ်ဘၣ် လဲၤတကးဒံးဘၣ် ဘၣ်ကဒီးလၢဘှ့ၣ်လီၤစီၤန့ၣ် ဟးဒီးအဝဲတိၢ်လိာ်ဝဲဒၣ်အသးလီၤနီၤ. ဖဲဘှ့ၣ်လီၤစီၤထံၣ်ထီၣ်ဘျီဃီန့ၣ် ဘှ့ၣ်လီၤစီၤတဲအီၤယဲအံၤနီၤ, နမ့ၢ်ဝဲဒၣ်ပှၤဆါကသံၣ်သရၣ်မ့ၢ်ယါနီၤ. အဃိန့ၣ် ဘၣ်ကသံၣ်သရၣ်န့ၣ်တဲအီၤ မ့ၢ်သးကဲဝဲဒၣ်တၢ်ဆါကသံၣ်သရၣ်တကးဒံးဘၣ် သးနၢၤဒီးတၢ်အိၣ်တၢ်ပီတစဲးတမှဲၤလီၤနီၤ. အဃိန့ၣ် ဘှ့ၣ်လီၤစီၤတဲအီၤ နမ့ၢ်နမၤစၢၤသးမိၢ်ကသ့ဧါနီၤ, သးမိၢ်န့ၣ် သးတသ့ၣ်ညါဘၣ် မ့ၢ်အဘၣ်မတၤလဲၣ်နီၤ. ဘၣ်ဆၣ်သနာ်က့ မ့မ့ၢ်လၢသီခါတဲဝဲဒီး သီခါတဲဝဲဒၣ်လၢ သးမိၢ်န့ၣ်သံဖးယံာ်လံနီၤ. အဃိန့ၣ် ဘၣ်ဆၣ်သနာ်က့ သးမိၢ်အီၤဒီး သးကွၢ်အီၤဒီး အတၢ်တသံဒံးဘၣ် မ့ၢ်အဘၣ်မတၤလဲၣ်နီၤ, အတၢ်အံၤနံၤအံၤကၠိရၣ်နီၤ. အဃိန့ၣ် မ့ၢ်နလဲၤမၤစၢၤအီၤကသ့ဧါနီၤ. ဘၣ်ဒီး ကသံၣ်သရၣ်န့ၣ်တဲအီၤဒီး နလဲၤနဲၣ်ပၠးစၢ်လၢသးမိၢ်တဘျီမးနီၤ. ဒီးကွဲထီၣ်လီၤအသးဒီးပှၤဒူဖိသဝီဖိတဂၤခံဂၤဒီး အဝဲလဲၤဝဲဒၣ်လၢမုၢ်ဂၤနီၢ်အ့အဟံၣ်န့ၣ်လီၤနီၤ. ဒီးဖဲအဝဲလဲၤဝဲတုၤလၢမုၢ်ဂၤနီၢ်အ့အဟံၣ်နီၤ, ဖဲမုၢ်ဂၤနီၢ်အ့ထံၣ်လီၤဘျီဃီန့ၣ် မုၢ်ဂၤနီၢ်အ့တဲအီၤ သုမ့ၢ်မတၤလဲၣ်ဟါ, သုမ့ၢ်မတၤလဲၣ်, ဘၣ်မနုၤအဃိလၢသုဘၣ်ဟဲထီၣ်လၢသးဟံၣ်ပူၤလဲၣ်မး. အဃိန့ၣ် က့ၤကွံာ်တဘျီဃီနီၤ. ယဆိကမိၣ်မုၢ်ဂၤနီၢ်အ့န့ၣ် အဝဲဘုၣ်ဝဲဒၣ်တၢ်ဝံတၢ်ကလၤအဃိန့ၣ် တၢ်ဝံတၢ်ကလၤက့ၤဂဲၤက့ၤအီၤမး. အဃိန့ၣ် မ့မ့ၢ်ပှၤသဝီဖိ ကသံၣ်သရၣ်န့ၣ် တဲဝဲဒၣ်ပှၤသဝီဖိယဲအံၤမး လဲၤဖီၣ်ထံမုၢ်ဂၤနီၣ်အံၤန့ၣ်မး သးဘၣ်သ့ၣ်သ့ၣ်တၢ်မုၢ်ဃၢ်ဝဲန့ၣ်လၢအသးပှၢ်အဃိန့ၣ် သးကမၤလၢသးတၢ်အူတၢ်ပီတစဲးတမှဲၤအဃိန့ၣ် သးကမီဟးထီၣ်ကွံာ်အသပှၢ်ကတၢၢ်လီၤနီၤ. အဃိန့ၣ် ဘၣ်မုၢ်ဂၤ ပှၤသဝီဖိတဂၤခံဂၤန့ၣ် လဲၤဖီၣ်ထံဃာ်ဝဲန့ၣ် ဘၣ်ဒီးကသံၣ်သရၣ်န့ၣ် အဝဲအူထီၣ်ဝဲဒၣ်တၢ်အူတၢ်ပီတစဲးတမှဲၤဒ်သိး အဝဲကမီဟးထီၣ်ကွံာ်ဝဲဒၣ် တၢ်ကလၤလၢဒ်သိးတၢ်မုၢ်ဃၢ်လၢအအိၣ်ဝဲဒၣ်လၢမုၢ်ဂၤနီၣ်အံၤအပူၤမး. အဝဲတဲဝဲအူထီၣ်ဝဲတစဲးတမှဲၤဘၣ်ကိးဝဲ ဘၣ်တခီနၣ်ရံၣ်ဧါမ့ၢ်တဲန့ၣ် တခီနၣ်ရံၣ်ဘၣ်ဒီး တၢ်မုၢ်ဃၢ်ဒုးန့ၣ် ဟးထီၣ်က့ၤဝဲဟဲက့ၤဝဲနုာ်က့ၤလၢသပၢၤအပူၤဘၣ်ဒီး သရၣ်န့ၣ် ဝံးတံၢ်က့ၤဝဲဒၣ်အခိၣ်ဘီပံးက့ၤဝဲဒီး ပှၤကွၢ်အံၤ မုၢ်ဂၤနီၣ်အံၤအဂၤဒီး သံဖးယံာ်လံ. နၢအုၣ်နၢဖံးတၢ်ဒုး ပှၤမၤပှၤနၢမးတပ့ၢ်လၢၤဘၣ် ဘီစးထီၣ်ဖဲန့ၣ်ဒီး ဖဲအဖိမုၣ်ဒုး သူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်မၤတဘၣ်ဘၣ်နီၤ. ဘၣ်ဒီးအဝဲ ဘၣ်ဘူၣ်ဘါထီၣ်က့ၤန့ၢ်အမိၢ်တၢ်တစဲးတမှဲၤအဃိန့ၣ်ဒီး လၢခံတယံာ်တမီၢ်ဘၣ်ဒီး မုၢ်ဂၤနီၣ်အံၤအဖိမုၣ်ဘှ့ၣ်လီၤစီၤန့ၣ်နီၤ အဝဲဒ်အမ့ၢ်မုၣ်ကနီၤအသိးဒီး တကးဒံးဘၣ်သရၣ်တဂၤဃီအတၢ်မၤစၢၤအမိၢ်န့ၣ် အမ့ၢ်ဖိသၣ်ခွါလီၤအဃိန့ၣ် အဝဲမဲာ်ဘၣ်လိာ်သးဒီး အဝဲသူၣ်အိၣ်သးအိၣ်လိာ်သးန့ၣ်လီၤနီၤ. အဝဲသူၣ်အိၣ်သးအိၣ်လိာ်သးဒီး အဝဲစးထီၣ်ဖဲန့ၣ်ဒီး အဝဲဃ့အဲၣ်လိာ်အသးဒီး ကဲထီၣ်ဝဲဒၣ်ဒီမါဝၤန့ၣ်လီၤနီၤ. ဒီးတယံာ်ဘၣ်ဒီးပှၤခံဂၤန့ၣ် ကဲထီၣ်ဝဲဒၣ်ဒီမါဝၤဒီးအိၣ်ဃုာ်ဝဲဒၣ်အါန့ၢ်အါသီန့ၣ်လီၤနီၤ. ဒီးယတၢ်လၢပျၢၤဖျၢၣ်ဒုး ကတၢၢ်ဝဲဒၣ်ကဲအံၤလီၤနီၤ. အဃိန့ၣ် တကးဒံးဘၣ် ယအဲၣ်ဒိးတဲစ့ၢ်ကီးဝဲဒၣ် ဖဲဘှ့ၣ်လီၤစီၤန့ၣ် အဝဲ အတဲဝဲ အတဲပၠးလီၤက့ၤဝဲဒၣ်အဂ့ၢ်န့ၣ် အအိၣ်ဝဲဒၣ်အနံၣ် 90 ဘျဲၣ်ဘျဲၣ်လံနီၤ. ခီဖျိလၢအဝဲအဲၣ်ဒိးဒုးသ့ၣ်ညါဝဲဒၣ်ပှၤဒ်သိး အမိၢ်အဂ့ၢ်ဒီး အမိၢ်အဂ့ၢ်ခီဖျိလၢအမိၢ်န့ၣ် ဘှ့ၣ်ဝဲဒၣ်တၢ်မုၢ်ဃၢ်အဃိန့ၣ်လီၤနီၤ. ဒီးအဝဲတကးဒံးဘၣ်နီၤ အဝဲတဲလီၤဝဲဒၣ်အဂ့ၢ်န့ၣ် အသးပှၢ်ဖးဒိၣ်လံနီၤ. အဃိန့ၣ် ယဆိကမိၣ်ဒီး သုတနီၤနီၤဒီးကနၢ်ပၢၢ်လီၤနီၤ. ယသ့ၣ်ညါနီၤ ယတဲတၢ်လၢပျၢၤဒီး ယဆိကမိၣ်ယတၢ်ဘူးတံၢ်ဘူးသးရၣ်နီၤ. တကးဒံးဘၣ် ယတၢ်ဂ့ၢ်စံးဘၣ်စၢ်အိၣ်အဃိန့ၣ် ဝံသးစူၤ ကွၢ်ကပၤန့ၣ် ယတၢ်ဂ့ၢ်စံးဘၣ်စၢ်နီၤ. ဒ်သိးတၢ်လၢယမၤတကြၢးသ့ၣ်တဖၣ်န့ၣ် တဲယၤဒ်သိးခါဆူမဲာ်ညါန့ၣ် ယမၤကဂ့ၤထီၣ်အဂီၢ်န့ၣ် ယဃ့ဝံသးစူၤသုလီၤနီၤ. အဃိန့ၣ် တကးဒံးဘၣ် ယအဲၣ်ဒိးလၢသုကဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤန့ၣ်လီၤနီၤ. ယတဲတၢ်အံၤဒုး ကမ့ၢ်ကလီၤတဲာ်ဒီးဒီထီလၢအဃိန့ၣ် ယဆၢမုၢ်လၢ်လၢဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါသ့ၣ်တဖၣ်ကကွၢ်ကပၤန့ၣ် ယတၢ်ဂ့ၢ်စံးဘၣ်စၢ်န့ၣ်လီၤနီၤ. ဒီးယတၢ်တဲတဖျၢၣ်အံၤဒုး ကတၢၢ်ဝဲဒၣ်ဖဲလီၤနီၤ. တၢ်ဘျုးကိးဂၤဒဲးနီၤ. ယွၤဆိၣ်ဂ့ၤသု.